ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 21 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါတၢ်ပၠးတၢ်ကစီၣ်ခိၣ်တီအိၣ်ဝဲဒၣ်လွံၢ်ထံၣ်နီၤ. တၢတထံၣ်နီၤ သုးက့သၢနီၤ KORD ဟ့ၣ်ဝဲတၢ်မၤစၢၤနီၤ လၢချၢၣ်လွံၢ်ထူၣ်ကီၢ်ရ့ၣ် ကမျၢၢ်ဘၣ်ကီဘၣ်ခဲတဖၣ်အအိၣ်နီၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်မ့ၢ်လၢသုးက့ယဲၢ်နီၤ ဒုၣ်ဒါအသုးကျိၤလၢဟူးဂဲၤဝဲဒၣ်တဖၣ်န့ၣ် BGF ဟ့ၣ်ဝဲတၢ်မၤစၢၤနီၤ. သၢခါတခါန့ၣ်မ့ၢ်သုးက့ဃုနီၤ တၢ်ပာ်ဖှိၣ်မၤသကိးဒီးဒုးယၤတၢ်ဟူးတၢ်ဂဲၤဒီး စကစ တအိၣ်ဘၣ် BGF သုးခိၣ်စံးဝဲနီၤ. ခီမ့ၢ်သုးက့ဃုန့ၣ် တၢ်ကစီၣ်ဟးဟူထီၣ်ဝဲလၢ အဝဲဒၣ်ပှၤဟ့ၣ်တၢ်မၤစၢၤလၢဒုၣ်ဒါသုးမီၤစိရိၤ တၢ်ဖံးတၢ်မၤသ့ၣ်တဖၣ်နီၤ လၢဒုးယၤတပၤန့ၣ် ဘၣ်ဆၣ်သနာ်က့ BGF တဲဝဲလၢတအိၣ်ဘၣ်နီၤ အဝဲတၢ်ကစီၣ်န့ၣ် အဝဲဒၣ်က့ၤကွဲးဆံးပာ်ဝဲမနီၤ. မ့မ့ၢ်သုးက့ယဲၢ်ဘၣ်န့ၣ် ကွဲးဒၣ်ဝဲလၢအဝဲမၤစၢၤဝဲဒၣ် BGF ဟ့ၣ်မၤစၢၤဒုၣ်ဒါသုးမီၤစိရိၤနီၤ. ဒီးလွံၢ်ခါတခါန့ၣ် KIA န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်ဖဲတရူးကီၢ်ဆၢနီၤ ကွၢ်လၢ ကၣ်ပၣ်တံၣ်နီၤ ကၣ်ပၣ်တံၣ်အဝဲဒၣ်အဝ့ၢ် အိၣ်ကဲပူၤဒီးတရူးကီၢ်ဆၢမနီၤ ဝ့ၢ်တဖျၢၣ်န့ၣ် KIA သုးမုၢ်ဒိၣ်နီၤ ကချ့ၣ်သုးမုၢ်ဒိၣ်သ့ၣ်တဖၣ်သ့န့ၢ်ဝဲနီၤ တၢ်ကစီၣ်ပာ်ဖျါဝဲဒၣ် ပကတဲဆိလၢ သုးက့သၢမနီၤ. ပဝဲဒၣ် KNU ကညီတၢ်ကလုာ်စၢဖှိၣ်ကရၢ သုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ်နီၤ မူကီၢ်ဆၣ် ကီၢ်သူလ့ၤတၢ်ပၢဟီၣ်ကဝီၤအပူၤနီၤ ကညီဂ့ၢ်ဝီ ကညီဂ့ၢ်ဂီၤအူနီၤ တၢ်တိစၢၤမၤစၢၤဒီးတၢ်ဂုၤထီၣ်ပသီထီၣ်ကရၢ KORD လဲၤလီၤဟ့ၣ်မၤစၢၤဝဲကမျၢၢ် 1500 ဂၤ ဃးဃးစ့တၢ်မၤစၢၤဖဲအပူၤကွံာ်လါနိၣ်ဝ့ဘၢၣ် 12 သီအနံၤအဂ့ၢ်န့ၣ် KNU လီၢ်ခၢၣ်သး ဘိးဘၣ်ရၤလီၤပာ်ဖျါဝဲဒၣ်ဖဲလါနိၣ်ဝ့ဘၢၣ် 12 သီအနံၤန့ၣ်လီၤ. ချၢၣ်လွံၢ်ထူၣ်ကီၢ်ရ့ၣ် ကညီဂ့ၢ်ဝီတၢ်တိစၢၤမၤစၢၤဒီးနီၤ တၢ်ဂုၤထီၣ်ပသီထီၣ်ကရၢပှၤမူဘၣ်ဒါတဖၣ်အံၤန့ၣ် တီခိၣ်ရိၣ်မဲဝဲဒၣ် လဲၤဟ့ၣ်လီၤဝဲတၢ်မၤစၢၤဖဲမူကီၢ်ဆၣ်ဒူသဝီခံဖျၢၣ်အပူၤနီၤ ဟံၣ်ဒူၣ် 278 ဖျၢၣ် လီၢ်ကဝီၤဖိန့ၣ်အိၣ်ဝဲဒၣ် 1484 ဂၤ စ့ပယီၤ အကကွဲၢ် 140 နီၤ ဒီးခွံကလီၢ်ဃိးကလး ကးအိၣ်ဝဲဒၣ်န့ၣ်နီၤ ကမျၢၢ်ဒူသဝီခံဖျၢၣ်အံၤန့ၣ်မ့ၢ်ဝဲဒၣ် မ့ၣ်တလ့ၤနီၤ မ့ၣ်တလ့ၤဒီးနီၤ စ့ပလဲနီၤ သဝီတဖၣ်အဂ့ၢ်န့ၣ် KNU တၢ်ပာ်ဖျါပူၤစံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါနီၤ ဒူသဝီခံဖျၢၣ်လၢပှၤဘၣ်မူဘၣ်ဒါတဖၣ်လဲၤဟ့ၣ်လီၤဝဲဒၣ်တၢ်တိစၢၤမၤစၢၤအံၤန့ၣ် သဝီလီၢ်ကဝီၤဖိသ့ၣ်တဖၣ်နီၤ မ့ၢ်ဝဲလၢ အတူၢ်ဘၣ်ဝဲဒၣ်သုးကီၣ်ကးတၢ်သူ drone ခးလီၤတၢ်နီၤ ခးလီၤဝဲလၢကျိဖးဒိၣ်သ့ၣ်တဖၣ်အဂ့ၢ်န့ၣ် KNU ပာ်ဖျါစ့ၢ်ကီးဝဲန့ၣ်လီၤ. တကတီၢ်ဃီ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤနီၤ လီၢ်ကဝီၤဖိတဖၣ်အံၤ အပူၤကွံာ်လါအီးကထိဘၢၣ်အပူၤ တၢ်စူၤထံဒိၣ်အဃိနီၤ ဟံၣ်ဃီ တၢ်သူၣ်ထီၣ်တၢ်ဘှီထီၣ်တဖၣ် လီၤထွံလီၤဘျၢကွံာ်ဝဲဒီးနီၤ ဆၣ်ဖိကီၢ်ဖိတဖၣ် ဘၣ်သံဝဲအါအါဂီၢ်ဂီၢ်အမဲာ်ညါ ကမျၢၢ်တၢ်သူၣ်အီၣ်ဖျးအီၣ်ဒီး စံၣ်လီၢ်ကျိၤလီၢ်တဖၣ် ဘၣ်ဟးကွံာ်ဝဲအိၣ်ဝဲအဃိဒီး လီၢ်ကဝီၤဖိတဖၣ် ဘၣ်သဂၢၢ်ဝဲတၢ်ဃံးတၢ်စ့ၤအဂ့ၢ် KNU တၢ်ပာ်ဖျါအပူၤပာ်ဖျါစ့ၢ်ကီးန့ၣ်လီၤ. တကတီၢ်ဃီသုးဟံးန့ၢ်တၢ်စိတၢ်ကမီၤဝံၤ တၢ်စိတၢ်ကမီၤလီၢ်ခံနီၤ သုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် မူကီၢ်ဆၣ် ဒီးဆီၣ်တံၢ်ကီၢ်ဆၣ်အပူၤနီၤ ကမျၢၢ်တဖၣ်တူၢ်ဘၣ်ဝဲသုးကီၣ်ကးတၢ်မၤထီဒါဝဲဒၣ် ပဝဲဒၣ်ကညီဖိတၢ်ခွဲးတၢ်ယာ်အါကတၢၢ်အသိးနီၤ KNU ကီၢ်ရ့ၣ် သုးက့နွံဘ့ၣ်အကျါန့ၣ် သုးက့သၢနီၤ ချၢၣ်လွံၢ်ထူၣ်ကီၢ်ရ့ၣ် အံၤမ့ၢ်ဝဲဒၣ် သုးက့တဘ့ၣ်လၢကမျၢၢ်လီၢ်ကဝီၤဖိတဖၣ် ဘၣ်ဃ့ၢ်မှံဟးဖျိးအါကတၢၢ်အဂ့ၢ် သ့ၣ်ညါဘၣ်လၢ KNU အတၢ်ပာ်ဖျါအိၣ်ဝဲအသိးန့ၣ်လီၤ. ခီဖျိသုးကီၣ်ကးအတၢ်မၤထီဒါ ဟီၣ်ခိၣ်ဖိခွဲးယာ်ဒီးနီၤ ကမျၢၢ်တဖၣ်ဘၣ်ဃ့ၢ်မှံဟးဖျိးဝဲအသိး 2021 နံၣ်ဖဲလါ February 1 သီတုၤလၢ 2022 နံၣ်လါ July အကိပူၤနီၤ ကီၢ်ဆၣ်သၢဘ့ၣ်န့ၣ် ကီၢ်ဆၣ်သၢဘ့ၣ်အပူၤ ကမျၢၢ်ဘၣ်ဃ့ၢ်မှံဟးဖျိးအိၣ်ဝဲတုၤလၢ 430,000 အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး သုးဟံးန့ၢ်တၢ်စိတၢ်ကမီၤ အကတီၢ်ပူၤနီၤ ခီဖျိသုးကီၣ်ကးအတၢ်ခးလီၤတဘျုးတဘျီကျိဖးဒိၣ် ပညိၣ်ခးလီၤလၢ ပညိၣ်ခးလီၤတၢ်နီၤ ဖီၣ်ကမျၢၢ်မၤသံမၤဝီကမျၢၢ် ပာ်ကမျၢၢ်ဒ်တၢ်ဒီသဒၢ ဒွဲၣ်အူအီၣ်ကမျၢၢ်ဟံၣ်ဃီတၢ်လီၢ်တၢ်ကျဲဒီးနီၤ မၤထီဒါဝဲဒၣ်ပှၤဟီၣ်ခိၣ်ဖိခွဲးယာ်လၢ လီၢ်ကဝီၤဖိတဖၣ်အဖီခိၣ် အဃိနီၤ ကမျၢၢ်လီၢ်ကဝီၤဖိတဖၣ် ဘၣ်ဒိဘၣ်ထံးဘၣ်သံဝဲလၢ တၢ်ဂ့ၢ်ကလုာ်ကလုာ်အိၣ်ဝဲခဲအံၤခဲအံၤအိၣ်ဝဲအဖီခိၣ်နီၤ ဟီၣ်ကဝီၤအပူၤကီၢ်ဆၣ်သၢဘ့ၣ်ဂ့ၢ်ဂီၤအူ ကညီတၢ်တိစၢၤမၤစၢၤကမံးတံာ်ပှၤဘၣ်မူဘၣ်ဒါတဖၣ် ထီဒါဝဲဒၣ်သုးကီၣ်ကးအတၢ်မၤအံၤဒီးနီၤ ဃ့ထီၣ်ဝဲ ထံဂုၤကီၢ်ဂၤအကရူၢ်ကရၢပှၤဘၣ်မူဘၣ်ဒါတဖၣ်လၢကဟံးထီၣ်ဖီၣ်ထီၣ် သုးကီၣ်ကးတဖၣ်အရ့တုၤလီၤတီၤလီၤအဂီၢ် အိၣ်ဝဲအဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. သုးက့သၢလီၢ်ကဝီၤနီၤ ဘၣ်ဃးလၢထံဒိၣ်ဃိၣ်ယၤပူၤကွံာ်ဝဲဒၣ် တၢ်တိစၢၤမၤစၢၤသ့ၣ်တဖၣ်န့ၣ် လဲၤတတုၤဘၣ်ခဲအံၤန့ၣ် မ့ၢ်ဝဲဒၣ်လၢ ပဝဲဒၣ် ကညီကရူၢ်ကရၢလၢတၢ်တိစၢၤမၤစၢၤကရူၢ်သ့ၣ်တဖၣ်လဲၤဟ့ၣ်လီၤဝဲတၢ်မၤစၢၤနီၤ ဒီးဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤဝဲကျိဖးဒိၣ်လၢဒူသဝီ ဒီးခးလီၤဝဲဒၣ်ဒီးလၢ drone သ့ၣ်တဖၣ်န့ၣ် ပာ်ဒူၣ်ဝဲအါကတၢၢ်နီၤ ဒီးသုးက့နွံဘ့ၣ်ပူၤန့ၣ် မ့ၢ်သုးက့သၢတဘ့ၣ်န့ၣ် နးကတၢၢ်လီၤနီၤ. သုးက့သၢဘ့ၣ်နးကတၢၢ်ဒီးလၢ ချၢၣ်လွံၢ်ထူၣ်ကီၢ်ရ့ၣ်မးနီၤ ချၢၣ်လွံၢ်ထူၣ်ကီၢ်ရ့ၣ်ဒၣ်ဝဲဒၣ်အသုးက့ အကီၢ်ဆၣ်အိၣ်သၢဘ့ၣ်မးနီၤ ဘၣ်ဝဲဒၣ်နးကတၢၢ်လီၤနီၤ. ဒီးယကစးတဲဘၣ်ဘၣ်ဒီးဃးဒီးလၢ တဲဒီးလၢ သုးက့ယဲၢ်ဒီးနီၤ တဲဝဲဒၣ်သုးက့ယဲၢ်န့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤဟူးဂဲၤဝဲဒၣ်န့ၣ် အိၣ်ဖဲကမၤမိၢ်န့ၣ် အသုးကျိၤန့ၣ် ဟဲထီၣ်ဆူတၢ်ဖီခိၣ်တကပၤနီၤ. ဟဲထီၣ်ဝဲတၢ်လီၢ်န့ၣ် ဟဲဝဲဖဲ ကမၤမိၢ်အဆၢခိၣ်မ့ၢ် ကၠီၣ်ကွဲနီၤ မ့ၢ်ပယီၤကိးကၠီၣ်ကွဲန့ၣ် လၢၢ်ကွဲနီၤ. တနီၤလၢၢ်ကွဲန့ၣ် လၢၢ်တဲာ်ဖးန့ၣ် ဘၣ်ကိးညါန့ၣ်ခီနီၤ အကွဲလၢကၠီၣ်ကွဲမးနီၤ. အဝဲဒၣ် ကၠီၣ်ကွဲမ့ၢ်တဃီၤခိၣ်နီၤ အဘၢၣ်စၢၤနီၤ ဖဲလါနိၣ်ဝ့ဘၢၣ် 17 သီန့ၣ်နီၤ ဘၣ်တိသဂၢၢ်လိာ်သးဒီးတၢ်ဒုးကဲထီၣ်နီၤ သုးဒုၣ်ဒါသုးမီၤစိရိၤစုဒုၣ်စိရိၤမ့ၢ်လၢ BGF 1014 သုးခိၣ်တဂၤန့ၣ် အမံၤဝဲလၢ ဘိမးလီၤနီၤ. တီခိၣ်ရိၣ်မဲဒီးဟဲထီၣ်ဝဲဒၣ်န့ၣ် ဘၣ်တိသဂၢၢ်ဒီးပဝဲဒၣ် KNLA တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဖဲန့ၣ် ပအိၣ်ခိးအီၤဒီး ပအိၣ်ခိးဘၣ်ဆၣ်နာ်က့န့ၣ် ပှၤ join န့ၣ် မ့ၢ်ပိၢ်န့ၣ် မ့ၢ်ပိၢ်တပိၢ်ဘၣ်နီၤ. မ့ၢ်ပိၢ်တပိၢ်ဘၣ်ဘျီဒီး အဝဲဒၣ်ပှၤအိၣ်လၢတၢ်လီၢ်ခံလါဒီး အတသ့ၣ်ညါဘၣ်နီၤ. ဆိကမိၣ်တဲမညါန့ၣ် မ့ၢ်ပိၢ်တပိၢ်ဒ်န့ၣ် အိၣ်လၢလီၢ်ခံ အိၣ်အ့ၣ်စ့စ့န့ၣ် အိၣ်လၢတၢ်သးသပ့ၤပူၤန့ၣ် တဘျီန့ၣ် BGF ဒီး ဒုၣ်ဒါသုးမီၤစိရိၤသုးတဖၣ်န့ၣ် တၢ်လဲၤကစီၤလၢခးဝဲဘူးဘူးဒီး ဖဲန့ၣ်န့ၣ် ဝဲဒၣ် KNLA ကညီထူၣ်ပသုးသုးပာ်ဖှိၣ်တပၤန့ၣ် လုၢ်ထီၣ်သးထူၣ်ပှၤအိၣ်တဂၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဟံးန့ၢ်ဝဲဒၣ်ပဝဲဒၣ်တကပၤတၢ်စုကဝဲၤန့ၣ် တၢ်ကတိၤစဲးခံဖျၢၣ်နီၤ ဒီးကျိဖုခံဖျၢၣ် sorry ကျိဖုခံခိၣ်နီၤ. ဒီးတၢ်ကတိၤစဲးခံလၢကျိဖုန့ၣ် မ့ၢ်ကမ့ၢ်လၢသုးခိၣ်ပတီၢ်လံနီၤ သုးဆှ့ခိၣ် သုးယဲၢ်ခိၣ် သရၣ်ပတီၢ်မးနီၤ. တကးဒံးဘၣ်န့ၢ်ဝဲဒၣ်ကျိအထီတခိၣ်ဒံးနီၤ. ကန့ၣ်အဃိန့ၣ် ပဘၣ်အိၣ်လၢတၢ်လီၢ်ပဒီလီၤနီၤ. ကန့ၣ်အသိးန့ၣ် မ့မ့ၢ် BGF ဟီန့ၣ် တဲဝဲလၢ သးတမၤစၢၤဟံၣ်ကဲမၤစၢၤဒၣ်မီၤစိရိၤဘၣ်နခါန့ၣ် တၢ်ကစီၣ်တၢ်လၢအဝဲလဲၤနဲၣ်ပၠးဝဲကျဲမးနီၤ. ဘၣ်မနုၤလၢ BGF ဟီန့ၣ် ဖဲန့ၣ်သရၣ်တၢ်လီၢ်ကဝီၤဘိမီၤနီၤ အိၣ်တဂၤဒီးသုးခိၣ်မံၤလၢ ဘိမီၤနံနီၤ. ဘိမီၤနံတမ့ၢ်နံနီၤ. ဝဲဆၣ်နလီၤပီၢ်သုးကမ့ၢ်လၢနံနီၤ. တဲဘိမီၤနံန့ၣ် အကဲဒၣ်ပှၤမဲပြံဖိနီၤ. အဝဲဒၣ် ပှၤမဲပြံသဝီဖိမး ပှၤမဲပြံဖိန့ၣ်မးနီၤ အကဲတၢ်လီၢ်တကျဲဖဲန့ၣ် တၢ်လၢမဲပြံဒီး အဝဲသ့ၣ်အလီၢ်ကျဲဒီးနၢ်ပၢၢ်ဝဲမး လဲၤဝဲ ဘၣ်န့ၣ်နီၤ. လဲၤကျဲဝဲ လဲၤပၠးဝဲကျဲဒီးဟးဝဲလၢတၢ်ဆူးတၢ်ကတ့လၢမံၤခိၣ် လၢတၢ်ဃိၣ်ပူၤဃၣ်ပူၤနီၤ. တလဲၤလၢကျဲလိၤဘၣ်နီၤ မ့ၢ်လဲၤကျဲလိၤဒီး ပအိၣ်ခိးခိၣ်ဒီးပှၤခးကဘၣ်ယၤ. ကန့ၣ်အသိးန့ၣ် ခဲအံၤန့ၣ် ထံဖိကီၢ်ဖိကမျၢၢ်ထံဖိကီၢ်ဖိန့ၣ် ဘၣ်ယိၣ်ဝဲဒၣ်နီၤ. ဘၣ်ယိၣ်ဒုၣ်ဒါသုးမီၤစိရိၤ BGF သ့ၣ်သုးပာ်ဖှိၣ်သ့ၣ်တဖၣ်န့ၣ် လဲၤထီၣ်ဝဲဒၣ်လၢဒူသဝီဟူးဂဲၤဖဲန့ၣ် ကန့ၣ်ခါတၢ်ဘၣ်ယိၣ်ဘၣ်ဘှီအိၣ်အါထီၣ်နီၤ လၢသုးက့ယဲၢ်တပၤပဝဲဒၣ်နီၤ. ဒီးတကးဒံးဘၣ်ဒီး ကွဲးဖျါန့ၣ် တဲဝဲဒၣ် ဖီၣ်သမူဃုာ်ဒီးဝဲဒၣ်ပဝဲဒၣ်ပပှၤသုးဖိတဂၤဒ်နီၤ. ကမ့ၢ်လၢ BGF KNLA သုးမုၢ်ဒိၣ်သုးပာ်ဖှိၣ်တပၤနီၤ ဖီၣ်သမူန့ၢ်ဝဲတဂၤနီၤ. တၢ်တလဲၤလၢကျဲလၢသဝီကျဲဘၣ်နီၤ ဟးလၢပှၢ်ပူၤကျဲလဲၤလဲၤနီၤ ဟးတၢ်ဝဲလၢဃၣ်ကျါနီၤ တီတိမးနီၤ တီဒုးတိနီၤ လဲၤတဃၣ်ကျါဟးဝဲယဲလီၤမး. ကန့ၣ်ကလီၢ်ကဝီၤလၢပဝဲဒၣ်သုးက့ယဲၢ်တပၤ တၢ်အိၣ်သးခဲအံၤ လီၤလီၤဆဲးဆဲးခဲလီၤနီၤ. ဒုၣ်ဒါသုးမီၤစိရိၤန့ၣ် ဟူးဂဲၤဝဲလၢကမၤမူၣ်နီၤ သုးကျိၤထီၣ်နီၤ. တၢ်ကစီၣ်န့ၣ် ပနၢ်ဟူဘၣ်က့ၤနီၤ ဆိသးပှၤကလဲၤ မ့ၢ်ဘၣ်ယိၣ်လၢပှၤကလဲၤရှဲလဲမၤပျီလၢကမၤမူၣ်ဘၣ် အဝဲသ့ၣ်ဟးလိၣ်ရှါဝဲလၢကမၤမူၣ်ခိၣ်ဃၢၤယါန့ၣ် ဘၣ်လဲၤရှဲပျီဆိလၢကမၤမူၣ်န့ၣ်နီၤ. အဝဲန့ၣ်တၢ်ကစီၣ်ပာ်ဖျါဖဲန့ၣ်တခါနီၤ ဘၣ်သုးက့ယဲၢ်နီၤ. ဘျီယကစးတဲလီၤသုးက့ဃုဒီး ဟဲဘၣ်ဃးလၢ BGF တၢ်ကစီၣ်စ့ၢ်ကီးလီၤနီၤ. သုးက့ဃုဃီန့ၣ် တၢ်ကစီၣ်နၤထီၣ်လၢမဟါလံထံၣ်ဘၣ်တခီနီၤ. ပှၤ post လီၤဝဲန့ၣ် တဲဝဲဒၣ်ဖဲသုးက့ဃုလီၢ်ကဝီၤဖဲ ကီးတရံးလီၢ်ကဝီၤသ့ၣ်တဖၣ်နီၤ BGF နာ်က့ဒီး တၢ်မၤစၢၤဝဲဒၣ် အဝဲဒၣ်မီၤစိရိၤအံၤမးလၢ ဒုးယၤတပၤနီၤ ဒုးယၤတၢ်ဟူးတၢ်ဂဲၤန့ၣ် စစ်ရေးလှုပ်ရှားမှု န့ၣ် အဝဲသ့ၣ်မၤစၢၤဝဲ ဘၣ်ဆၣ်နာ်က့ခဲအံၤ BGF သုးခိၣ်နၢ်တခီန့ၣ် အဝဲ တဲဆၢဝဲဒၣ် တၢ်မၤစၢၤတအိၣ်မး အဝဲတဲဒ်န့ၣ်မးနီၤ. တဲဝဲဒၣ် KNU န့ၣ် စၢဖှိၣ်ကရၢ ကုၢ်တရူၢ်ကီၢ်ဆၣ်နီၤ မိၢ်ကလုာ်ဃီ တလၢအကလုာ်ဒူသဝီဖိ အကဝီၤသ့ၣ်တဖၣ်နီၤ အဝဲသ့ၣ်အတၢ်ပာ်ဖှိၣ်မၤသကိး ဒုးယၤတၢ်ဟူးတၢ်ဂဲၤဒီးသုးကီၣ်ကး တအိၣ်ဘၣ်အဂ့ၢ်န့ၣ် ကညီကီၢ်စဲၣ်သုးခိးကီၢ်ဆၢ BGF အပှၤမၢမူဘၣ်တၢ်စံးဝဲဒၣ်န့ၣ်လီၤနီၤ. မိၢ်ကလုာ်ဒူ ကလုာ်ဒူၣ်နီၤ ဖီၣ်စုကဝဲၤကရူၢ်လၢအပတုာ်တၢ်ခး မိၢ်ကီၢ်သီဖါထံး မိၢ်ကလုာ်ဒူၣ် ပြည်သူ့စစ်နီၤ ဒီးနီၤ သုးကီၣ်ကး အသုးကျိၤပာ်ဖှိၣ်ဒိၣ်စိဝဲကုၢ်တရူၢ်ဟီၣ်ကဝီၤ မိၢ်ကလုာ်ဒူသဝီသ့ၣ်တဖၣ်န့ၣ်နီၤ ဖဲအပူၤကွံာ် 7 သီအတီၢ်ပူၤ သုးခိးကီၢ်ဆၢ BGF နုာ်လီၤဟံးန့ၢ်ဝဲတၢ်လီၢ်တၢ်ကျဲအိၣ်အဂ့ၢ်နီၤ တၢ်ကစီၣ်ဟးထီၣ်အဖီခိၣ်န့ၣ် KNC ဆဲးကျိးသံကွၢ်ဝဲဒၣ်ဒီး BGF သုးခိၣ်လၢလီၢ်ကဝီၤနီၣ်ဂံၢ် 2 နီၤ ဒုးယၤခိၣ်လၢသုးခိၣ်စီၤတ့ဝ့နီၤ စံးဝဲဒ်အံၤန့ၣ်လီၤနီၤ. အဝဲစံးဝဲလၢနီၤ ပပှၤန့ၣ်အစးထီၣ်လၢ 7191 နီၤ ကရုၢ်တုၤဒီးတုၤလၢ ကၠဲနီၤ ကၠဲအတိၤမးနီၤ ပပှၤဆီလီၤအသးအိၣ်ကျဲဒီတဘိလီၤနီၤ. အိၣ်တယံၤတဘူၣ်ဒီးကီၢ်သူလ့ၤအဖီအသိးနီၤ ဖီၣ်လိာ်သးစုန့ၣ်လီၤနီၤ. တအိၣ်တပူၤဃီဒီးပယီၤဘၣ်နီၤ. အိၣ်တဂၤတတီၤတဂၤတတီၤန့ၣ်လီၤနီၤ. ပယီၤအိၣ်လၢပကျါဘူၣ်ဝဲလဲၣ်နီၤ. အဝဲသ့ၣ်သနာ်က့န့ၣ် တမ့ၢ်အနၢ်အီၣ်ပှၤစ့ၢ်ကီးဘၣ်နီၤ. ပှၤကွဲးတၢ်ဒ်အံၤအိၣ်ထီဘိအပူၤကွံာ်တဲဝဲလၢ BGF ဒီးပယီၤလဲၤထီၣ်လၢ ဖၣ်ပူၣ်ကျဲဧါနီၤ ကတၢၢ်တံၤကျဲဧါထီဘိလီၤနီၤ. ဝဲပတသ့ၣ်ညါတၢ်နီတမံၤဘၣ်အဂ့ၢ် စံးဝဲန့ၣ်လီၤနီၤ. ဒဲသုးခိၣ်ဒိၣ်စီၤတ့ဝ့တဲဝဲဒၣ်န့ၣ် အကမ့ၢ်က့ၤဘၣ်ဒီးနီၤ ဘၣ်န့ၣ်လၢယတကအိၣ်တဂၤယနီၤ တၢ်သးတဲယၤ သုးခိၣ်ဒိၣ်စီၤတ့ဝ့န့ၣ် နသ့ၣ်ညါယၤယၤ ယတဲပသ့ၣ်ညါဝဲလၢ ပသ့ၣ်ညါဝဲလၢမံၤန့ၣ် တ့ဝ့အိၣ်ခဲမးနီၤ အိၣ်သုးကတၢၢ်တဂၤလံန့ၣ် တဲယၤဝဲန့ၣ် သးလဲၤဟးအီၣ်တကိးအီၤတုၤက့ၤမးဒၣ်တဲယၤ လဲၤတဲတကိးတၢ်လၢထံဂ့ၢ်ကီၢ်ဂ့ၢ် လၢဒုးယၤဂ့ၢ်ဘၣ်နာ်က့န့ၣ် အတဲဝဲန့ၣ် တဒ်သိးလၢတၢ်ကစီၣ်ဟးထီၣ်အပူၤဘၣ်ကဲခဲမးနီၤ အတဲဝဲန့ၣ် တၢ်ကတိၤဒီးပတဲခဲလၢာ်သ့ဘၣ်နီၤ အဝဲတဲဝဲန့ၣ် ယကနၣ် ဒ်သိးတၢ်ကတိၤ တၢ်ကစီၣ်ဟးထီၣ်ခဲဒ် အဝဲတဲဝဲန့ၣ် အတၢ်လိၤလိာ်သးနီၤ. ကညီကီၢ်စဲၣ်န့ၣ် သုးခိးကီၢ်ဆၢ BGF သ့ၣ်တဖၣ်အံၤန့ၣ် အပူၤကွံာ်ဖဲလါနိၣ်ဝ့ဘၢၣ်အသီ 10 တုၤလၢ 15 သီနံၤန့ၣ် နုာ်လီၤဝဲဒၣ်လၢကြုၢ်တုကါနံၤနီၤ မိၢ်ကလုာ်ဒူၣ်အိၣ်သဝီသ့ၣ်တဖၣ်အဂ့ၢ်အမ့ၢ်န့ၣ် ခရံာ် ကီၢ်ကိနီၤ ကီၢ်ဘ့ၣ် ကီၢ်ပီၣ် မ့ၢ်သဝီသ့ၣ်တဖၣ်တနံၤန့ၣ်နီၤ အပှၤအဂၤ 30 အိၣ်နီၤ 50 အိၣ် ခဲအံၤန့ၣ် အပှၤနီၣ်ဂံၢ်အိၣ်လၢ 300 ဃၣ်ဃၣ်လံအတုၤအဂ့ၢ်နီၤ ကြုၢ်တုလီၢ်ကဝီၤပှၤဟ့ၣ်တၢ်ကစီၣ်တဂၤစံးဝဲဒၣ်န့ၣ်လီၤနီၤ. တကီၢ်ခါအံၤန့ၣ်နီၤ ကီၢ်သူလ့ၤဟီၣ်ကဝီၤ ကီးတရံး ရၤမတံ အ့ရှၢၣ်ကျဲ မုၢ်သီဟီၣ်ကဝီၤန့ၣ်နီၤ သုးကီၣ်ကး အောင်ဇေယျ အသုးကျိၤဟဲသဖိထီၣ်တၢ်အဖၢမုၢ်အဃိနီၤ တၢ်ခးလိာ်သးကဲထီၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်ကိးနံၤဒဲးဃၣ်ဃၣ်အသိး လၢဖၣ်ပူၣ်ဝီၢ်ရ့ၣ် တီအူဒီးနီၤ ချၢၣ်လွံၢ်ထူၣ်ဟီၣ်ကဝီၤသ့ၣ်တဖၣ်စ့ၢ်ကီးနီၤ တၢ်ခးလိာ်သးအိၣ်ဝဲအဖၢမုၢ်အဂ့ၢ်န့ၣ် သ့ၣ်ညါဝဲလီၢ်ကဝီၤ ပှၤဟ့ၣ်တၢ်ကစီၣ်န့ၣ်လီၤနီၤ. တၢ်ဒုးကစီၣ်နီၤ တၢ်ဒုးနဟူထီၣ်တခါလံနီၤ ဖဲပရူမၤန့ၣ် တၢ်ကစီၣ်ယတဲပျးဘၣ်လံနီၤ ဖဲသုးက့ခံလီၢ်ကဝီၤဖဲဖၠူနီၤ ဖဲန့ၣ် တၢ်ဒုးကဲထီၣ်ယဲနီၤ ဒုၣ်ဒါသုးမီၤစိရိၤဟူးဂဲၤဖဲန့ၣ် တၢ်လဲၤခးန့ၣ် ဒုၣ်ဒါသုးမီၤစိရိၤသံဘၣ်ဒိဘၣ်ထံးအိၣ်မးနီၤ တၢ်မၤဒီးပတသ့ၣ်ညါဘၣ် လၢတီအူသုးက့ခံတကပၤနီၤ ချၢၣ်လွံၢ်ထူၣ်ဒုးဟူးဂဲၤကိးမုၢ်နံၤနီၤ ချၢၣ်လွံၢ်ထူၣ်ကီၢ်ရ့ၣ်ဂီၤဒီးမ့ၢ်လၢ တၢ်ဒုးအါကတၢၢ်မးတဘျီ ကမျၢၢ်ထံဖိန့ၣ် ဘၣ်ဃ့ၢ်ထီၣ်ကွံာ်အါကတၢၢ်နီၤ ဒီးဖၣ်ပူၣ်တလိၣ်တဲလၢၤဘၣ်နီၤ ဝီၢ်ရ့ၣ်ဖၣ်ပူၣ်ဒီးပှၤထီၣ်ရှဲလဲၣ်မၤဘျီခီၣ်ပူၤကရူၢ် အသုးကလၢၤလၢအိၣ်ဒီး ဗျူဟာ မးနီၤ ဗျူဟာ န့ၣ် ခဲအံၤဒီး ပှၤအိၣ်ခိးဝဲလၢ အဖိအမါပှၤသူၣ်က့သးပှၢ်နီၤ ပှၤပိာ်မုၣ်ပိာ်မၢၤဖိဒံဖိသၣ်လၢပှၤသူၣ်က့သးပှၢ်ကပာ်ကနီၤနီၤ သ့ၣ်တဖၣ်န့ၣ် မ့ၢ်ဟးထီၣ်ကွံာ်မ့ၢ်လဲၣ်န့ၣ် ပှၤကနုာ်ခးတဘျီဃီလဲၣ် တၢ်တဖၣ်န့ၣ်တဟးဝဲန့ၣ် အဝဲသ့ၣ်မၤဝဲဒၣ်လၢတၢ်ဒီသဒၢလၢအဝဲသ့ၣ်အဂီၢ်အသိးန့ၣ် ပှၤခးန့ၣ် မ့ၢ်ခးဒီးသံလဲၣ်ဆူၣ်ကၠီနီၤ ကန့ၣ်ပှၤကွၢ်လၢအဆ့ၣ်န့ၣ်ဖီၣ်ဒံးလီၤမးနီၤ တလီၤ ယကတဲဒီး ဘၣ်ဃးလၢ KIA နီၤ ကချ့ၣ်သုးမုၢ်ဒိၣ်န့ၣ် သ့န့ၢ်ဝဲဒၣ် အဝဲဒၣ် လၢတရူးကီၢ်ဆၢနီၤ ဝ့ၢ်တဖျၢၣ်နီၤ အဝဲဒၣ်ကဲ breaking ဖဲမဟါတနံၤလီၤနီၤ ကချ့ၣ်ကီၢ်စဲၣ်ပူၤနီၤ ဝဲဒုၣ်ဒါသုးမီၤစိရိၤအစုဒုၣ်စုတီၤဖျါမ့ၢ်လၢ စခုန်တ့ၣ်ယ့နီၤ အပၢပြးဟီၣ်ကဝီၤဖဲတရူးဒီးကီၢ်ပယီၤအဆၢနီၤ ကၣ်ပၣ်တံနီၤ အဝ့ၢ်န့ၣ် ခဲအံၤသုးမုၢ်ဒိၣ်တီခိၣ်ရိၣ်မဲဝဲဒၣ်ပှၤသုးပာ်ဖှိၣ်သ့ၣ်တဖၣ်လၢ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အိၣ်ဝဲဒၣ်ဒီးနီၤ ဖဲမဟါတနံၤမး လါနိၣ်ဝ့ဘၢၣ်အသီ 20 ဂီၤခီ 9 နၣ်ရံၣ် 30 န့ၣ် ထီၣ်ခးဝဲဒၣ်ဝံၤဘျီန့ၣ် သ့န့ၢ်ဝဲဒၣ်န့ၣ်လီၤနီၤ. ဝ့ၢ်တဖျၢၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်အိၣ်ဝဲဒၣ်လၢ နီၢ်နီၢ်ကီၢ်ကီၢ်န့ၣ် မ့မ့ၢ်လၢ စခုန်တ့ၣ်ယ့စ့ၢ် အဝဲသ့ၣ်အသုးကလၢၤ ဌာနချုပ် န့ၣ် ပှၤသ့န့ၢ်ဝံၤလံမး အဝဲက့ၤအိၣ်ဖှိၣ်ဝဲသးလၢဝ့ၢ်ပူၤဒီးတၢ် က့ၤအိၣ်လၢ က့ၤအိၣ်လၢ hotel ပူၤလၢတၢးပူၤန့ၣ်နီၤ, ကဲဒီး သုးမုၢ်ဒိၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ် နုာ်လီၤခးဒီးဖဲဝ့ၢ်ပူၤဒီး ရှဲလဲၣ်မၤပျီဝဲသ့န့ၢ်ဝဲဝ့ၢ်ဒီဖျၢၣ်န့ၣ်လီၤနီၤ. ဒီးဝ့ၢ်ခဲန့ၣ် ကီၢ်ပယီၤခဲလၢာ်န့ၣ် ဘၣ်သ့န့ၢ်ဝဲဝ့ၢ်န့ၣ် ကဲထီၣ်ဝဲဒၣ် 89 ဖျၢၣ်ဃုာ်ဒီး အဝဲဒၣ်တဲ ကၣ်ပဲၣ်တံနီၤ, လၢမဟါန့ၣ်အိၣ်ဝဲဒၣ် 88 ဖျၢၣ်လံ, ခဲန့ၣ်သ့န့ၢ်အါထီၣ်ဝဲဒၣ် ကၣ်ပဲၣ်တံဖျၢၣ် ကဲထီၣ် 89 ဖျၢၣ်လံနီၤ. ဒုၣ်ဒါသုးမီၤစိရိၤ အဝဲဒၣ်ကီၢ်ပယီၤဒီဘ့ၣ်အတဲနၤန့ၣ် ကဝ့ၢ် ဝ့ၢ်ဒ်မ့ၢ် မြို့နယ် နီၤ, ပတဲလၢ မြို့နယ် ကီၢ်ဆၣ်ဃီန့ၣ် အိၣ်ဝဲဒၣ် 300 ဘျဲၣ်, မ့မ့ၢ်ဝ့ၢ်န့ၣ်အိၣ်ကလဲၣ်, ဝ့ၢ်န့ၣ်အိၣ်ဝဲ 500 လၢညါယါနီၤ, တၢ်ကီၢ်ဆၣ်တဘ့ၣ်တဘ့ၣ်န့ၣ် ဝ့ၢ်အိၣ်တဘ့ၣ်ဖျၢၣ်ယဲနီၤ, တၢ်ကီၢ်ဆၣ်ဒီး မြို့နယ် တခါန့ၣ် ဝ့ၢ်န့ၣ်တအိၣ်တဖျၢၣ်ဘၣ်မးနီၤ, ဝ့ၢ်န့ၣ်ဒီး ပှၤကိးလၢဝ့ၢ်လၢဝ့ၢ်န့ၣ် အိၣ်တဘ့ၣ်ယဲ တၢ်လၢဝ့ၢ်မး တမ့ၢ်လၢကီၢ်ဆၣ်ဒီးမး ကီၢ်ဆၣ်ဃီန့ၣ် အိၣ်ဝဲဒၣ် 300 ဘျဲၣ်န့ၣ် ကီၢ်ဆၣ် 200 ဘျဲၣ်န့ၣ် တၢ်ဒုးကဲထီၣ်ဝဲဒၣ်ကိးဘ့ၣ်ဒဲးလီၤနီၤ, ကီၢ်ပယီၤဒီဘ့ၣ်အတၢ်န့ၣ် တၢ်ကီၢ်ဆၣ်န့ၣ် တကဲထီၣ်ဘၣ်န့ၣ် အိၣ်ဝဲဒၣ်ဖဲ 100 ဘျဲၣ်မး ပှၤနတအိၣ်ဒီးဒ်န့ၣ် တၢ်ဒုးတၢ်ယၤတကဲထီၣ် တအိၣ်ဝဲလၢအိၣ်သ့မး ဘၣ်တဲလၢတၢ်မုာ်တၢ်ခုၣ်လီၤဘၣ်န့ၣ်နာ်က့န့ၣ် တၢ်လဲၤမၤ တၢ်လဲၤမၤအီၤတဘျီတဘျီဒ်နီၤ. ဒီးဒုၣ်ဒါသုးမီၤစိရိၤတၢ်အိၣ်ဝဲလၢ ကၣ်ပဲၣ်တံအဝ့ၢ်ပူၤန့ၣ် အိၣ်ဝဲလၢ ဒ်သိးတဲဝဲန့ၣ် အိၣ်လၢတၢးပူၤနီၤ, အိၣ်လၢတၢးပူၤ အိၣ်လၢ hotel ပူၤလၢတၢ်လီၢ်ထီသ့ၣ်တဖၣ်န့ၣ် ဒီးပှၤလဲၤနုာ်လီၤဒုးဒီး ရှဲလဲၣ်ဘျီခါန့ၣ် ဝ့ၢ်တဖျၢၣ်န့ၣ် ပှၤသ့န့ၢ်ကၠီလံနီၤ, အိၣ်ခဲန့ၣ် အိၣ်ဝဲလၢ ကချ့ၣ်သုးမုၢ်ဒိၣ်အစုဒုၣ်စုတီၤဖီလာ်မး န့ၢ်ဝဲကၠီလံနီၤ, မ့ၢ်တၢ်ကစီၣ်လၢအမံၤလီၤနီၤ, ပဝဲဒၣ်န့ၣ် ပှၤသ့န့ၢ်ဝဲဒၣ်စခန်းလို့တဲမး သ့န့ၢ်ဒီးဝ့ၢ်တဖျၢၣ်တဖျၢၣ်နီၤ, ဝဲဒၣ်ဟီန့ၣ်ဒီး ဘၣ်တဲလၢသ့န့ၢ်ဘၣ်နီၤ, ဖၣ်ပူၣ်ဝ့ၢ်ဒီးသ့န့ၢ်လံ ဘၣ်ဆၣ်နာ်က့အိၣ်ဒီး ဗျူဟာကုန်း ဒီး ဗျူဟာကုန်း ဟီန့ၣ် သ့မ့ၢ်န့ၢ်လၢကၠီဘျီ ဒုၣ်ဒါသုးမီၤစိရိၤမ့ၢ်က့ၤလီၤကဒါဆူတုၤလၢကမၤမိၢ်ကၠီဘျီဒံးဒီး သုးက့ယဲၢ်ဒီဘ့ၣ်န့ၣ် ကဲထီၣ်ဝဲ လၢလီၤသဘျ့မးနီၤ, ကဲက့ၤပတၢ်လီၢ်တၢ်ကျဲ ပဆီလီၤက့ၤ ဒူသဝီဆီလီၤက့ၤ တၢ်လီၢ်တၢ်ကျဲ ကါကျဲသ့ၣ်မၤဂ့ၤထီၣ်က့ၤ လဲၤတမုာ်နၤ လဲၤတမုာ်ဆါ ကလဲၤထီၣ်လဲၤထီဝဲလီၤနီၤ. အဝဲအံၤန့ၣ် မ့ၢ်ဝဲလၢ ကချ့ၣ်ကီၢ်စဲၣ်မးနီၤ, သ့န့ၢ်ဝဲဒၣ်ဝ့ၢ်တဖျၢၣ်ဖဲဝဲဒၣ် တရူးကီၢ်ပယီၤအဆၢနီၤ, တဲတရူးဂ့ၤဒီး တရူးန့ၣ် တၢ်ကစီၣ်န့ၣ်ဟးထီၣ်အိၣ်မးနီၤ, တဲဝဲဒၣ်ခဲအံၤန့ၣ် မ့ၢ်ဟးလၢ NDAA အခိၣ်ဒီးန့ၣ် တၢ်ကစီၣ်တခိၣ်န့ၣ်ဟးထီၣ်လၢ တဲဝဲအဖီၣ်န့ၣ် မ့ၢ်ကမ့ၢ်လၢအဖီၣ်ဆဲးခဲနီၤ, လၢခံဘျီန့ၣ် အဝဲသ့ၣ် NDAA သ့ၣ် ပတၢ်ပၢၢ်ဆၢကရူၢ်သ့ၣ်န့ၣ် အဝဲဒၣ်ထုးထီၣ်ရၤလီၤလံ အါယမးနီၤ, မ့ၢ်ဖီၣ်ဝဲဒၣ် ပခိၣ်ပနၢ်ကၢ်န့ၣ်ဒုး အဝဲဒၣ် တသ့ၣ်ညါလိာ်သးဘၣ်နီၤ, တမ့ၢ်လၢဒိကနၣ်အဝဲဒၣ်တရူးတၢ်ကလုၢ်ဘၣ်, တဘျီန့ၣ် တရူးန့ၣ် အဝဲဒၣ် တရူးလၢထံဂုၤကီၢ်ဂၤအကိတိာ်ခိၣ်နီၤ, တဲရှဲလီၤကဒါ သတင်းစာရှင်းလင်းပွဲမးနီၤ, တဲလီၤကဒါလၢ တၢ်ကစီၣ်ပှၤကလုာ်သန့သး တဲဝဲဒၣ်လၢတမ့ၢ်ဘၣ်မးနီၤ, အဝဲဒၣ်တၢ်န့ၣ် အမံၤလၢ စံကၠၣ်ဖီမးနီၤ, အမံၤတိၢ်နီၣ်တဘၣ်လီၤတံၢ်ဘၣ်နီၤ, တဲဝဲဒၣ်လၢတၢ်အဝဲဒၣ် NLD အခိၣ်ဒီးန့ၣ် မ့ၢ်ဝဲဒၣ်လၢအတၢ်ဆိးက့မးနီၤ, ပှၤတၢ်သးပှၢ်လၢယကွၢ်လၢအဂီၢ်န့ၣ်နီၤ, ကအိၣ်နံၣ်အိၣ် 70, 80, 81 နီၤ, ခီဖျိလၢအဃ့ဝဲခွဲးလၢဟဲထီၣ်တၢ်ဆါဟံၣ်လၢအဝဲဒၣ်တရူးကီၢ်တပၤနီၤ, လၢကၠ့ဘ့နီၤ ကၠ့ဘ့ဘၣ် အဝဲဒၣ်ဝ့ၢ်တဖျၢၣ်န့ၣ် ကီၢ်ဆၢလီၤမးနီၤ, လဲၤနုာ်လီၤ ကူကၠါယါဘျါသးဝ့ၢ်ပူၤန့ၣ် တၢ်ဟ့ၣ်အခွဲးအဃိန့ၣ် ကူကၠါယါဘျါသး, မ့ၢ်ဝံၤ မ့ၢ်ကူညါက့ၤမူနီၢ်နီၢ်န့ၣ်ဒီး ကပျဲက့ၤဝဲမးနီၤ, တဲဝဲဒၣ်န့ၣ် တမ့ၢ်လၢဖီၣ်ဝဲဘၣ်မးနီၤ, တၢ်ကစီၣ်နီၤ တခိၣ်တလၢဖီၣ်ဝဲန့ၣ်အဃိန့ၣ် တၢ်ကစီၣ်ဟူထီၣ်ဖးဒိၣ်ညါနီၤ, တရူးန့ၣ်ခဲအံၤန့ၣ် မၤစၢၤဝဲမင်းအောင်လှိုင် အမျးကယၤပှဲၤပှဲၤမးနီၤ, ဒ်သိးတၢ်ကစီၣ်ပာ်ဖျါဒ်န့ၣ်ခဲန့ၣ် ဘၣ်ဃးလၢတၢ်ဃုထၢဝဲဒၣ်ခဲအံၤ တၢ်ရွေးကောက်ပွဲမဲသ့ၣ်တဖၣ်န့ၣ် တရူးန့ၣ် အဝဲဒၣ်ကမၤစၢၤဝဲမးနီၤ တဲဝဲဒၣ်, ကသံမးပြုဝဲ မ့ၢ်ထံဖိကီၢ်ဖိလၢအဂၤသ့ၣ်တဖၣ်န့ၣ် တသံမးပြုန့ၣ် တရူးကမၤစၢၤဝဲဒ်န့ၣ်အဃိန့ၣ် ကွၢ်တကွၢ်နီၤ 2025 အထီၣ်န့ၣ် ဖဲလဲၣ်တလါလဲၣ်ကမၤဝဲ ဒီး အခူအဝ့ၢ်သ့ၣ် ပှၤသ့န့ၢ်တၢ်တဝ့ၢ်ဝံၤတဝ့ၢ်ဝံၤ ကမၤဒီး တၢ်ဃုထၢန့ၣ် မ့ၢ်ကမၤဃုထၢဖဲလဲၣ်လီၤန့ၣ် ကမၤဃုထၢလၢဝ့ၢ်တကူၣ်ဒီး အန့ၣ်ပံၤဒီး မါဒလ့နာ်က့တၢ်ပှၤဟူးဂဲၤက့နီၤ, တၢ်နီၢ်နီၢ်အိၣ်ဒၣ် မါဒလ့န့ၣ်ပံၤဒီး ဝ့ၢ်တကူၣ်တၢ်လီၢ်သၢတီၤန့ၣ်နီၤ, ဒီး ဧရာဝတီကီၢ်ဒိၣ်နီၢ်နီၢ်န့ၣ် တၢ်လၢအဂီၢ်န့ၣ် အကဲဝဲလၢ တၢ်မုာ်တၢ်ခုၣ်လီၤဒံးဘၣ်ဒီးနီၤ, မ့မ့ၢ်လၢ ပဝဲဒၣ်ကလုာ်ဒူၣ်အတၢ်လီၢ်ကဝီၤသ့ၣ်တဖၣ်ဒီး တၢ်မုာ်တၢ်ခုၣ်လီၤအိၣ်နီတခါလၢၤဘၣ်နီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.